လၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး, ဟဲပာ်လီၤကဒီးန့ၣ် ဒီပုၢ်ဒီဝဲၢ်သ့ၣ်တဖၣ်တၢ်ကစီၣ်အသီတဖျၢၣ်ကဒီးမ့ၢ်နီၤ ဒီပုၢ်ဒီဝဲၢ်နီၤ. ဒီးတၢ်ကစီၣ်တခါအီၤဒ်န့ၣ် အဝဲဖိးလိာ်သးဒီး ဒီပုၢ်ဒီဝဲၢ်န့ၢ်ဝဲဒၣ်တသီလံမ့ၢ်နီၤ. န့ၢ်ဝဲဒၣ်တသီလံအီၤဒုဒီး အဝဲဒၣ်တၢ်ဂ့ၢ်တၢ်ကျိၤခါယက့ၤဖးအံၤကယီကယီဒီး အဝဲဒၣ် ယဆိကမိၣ်လၢဒီပုၢ်ဒီဝဲၢ်သ့ၣ်တဖၣ် မ့ၢ်နၢ်ဟူဘၣ်ဒီး အဝဲသူၣ်ကမုာ်သးကမုာ်ထီၣ်ဒီဒူၣ်ညါမ့ၢ်နီၤ. သနာ်က့န့ၣ် အဝဲဒၣ် လၢတၢ်ကွဲးအဖီခိၣ်န့ၣ် အန့ၣ် ပသုးမုၢ်ဒိၣ် လၢပမ့ၢ်ဖးဖျါက့ၤကဒီး ကကြၢးပလီၢ်သးနီၤ. ပယီၤသုးအီၤဒုန့ၣ် အဝဲကမၤဝဲဒ်လဲၣ် ပတသ့ၣ်ညါဘၣ်မ့ၢ် ခဲကဲမ့ၢ်နီၤ, ကမၤဝဲလၢကျဲအဘိဘိကလုာ်လုာ်. တၢ်ဂ့ၢ်ခိၣ်တီန့ၣ် တဲဝဲဒၣ်ဒ်အံၤနီၤ, ပယီၤသုးသ့ၣ်တဖၣ်န့ၣ် လူၤထီၣ်လိာ်သးစ့ၢ်ကီးတန့ၢ်လၢၤဘၣ် တဲဝဲ, ကလူၤလိာ်သးစ့ၢ်ကီးန့ၣ် တကနၣ်ဃုာ်လိာ်သးလၢၤဘၣ်. အခီပညီစံးတၢ်န့ၣ် ပယီၤသုးသ့ၣ်တဖၣ်လၢအဟဲသူၣ်လိာ်သးလၢကညီကီၢ်စဲၣ်အပူၤန့ၣ် ကဲအစခါတဖျၢၣ်တဖျၢၣ်တဖျၢၣ်ဘၣ်န့ၣ် နပှၤထီၣ်နာ်က့သ့ၣ် အစ့ၢ်ကီးတလူၤစၢၤလိာ်သးလၢၤဘၣ်. အိၣ်ဒၣ်လၢကဘီယူၤတခါလီၤလူၤစၢၤဒၣ်, မ့မ့ၢ်လၢခီၣ်သုးန့ၣ်နီၤ တမၤဃုာ်လိာ်သးလၢၤဘၣ်နီၤ တဲဝဲဒၣ်နီၤ. တၢ်ဂ့ၢ်တၢ်ကျိၤန့ၣ် ဟဲကဲထီၣ်သးဒ်လဲၣ်န့ၣ် ဟဲကဲထီၣ်သးဒ်အံၤမ့ၢ်နီၤ ဒီပုၢ်ဒီဝဲၢ်နီၤ. ဖဲအပူၤကွံာ်ဝဲဒၣ်လါမ့ၤ 18 သီအနံၤန့ၣ်နီၤ ပသ့ၣ်ညါဘၣ်ဝဲဒၣ်လၢသ့ၣ်ဘီဘိစခါလီၤက့ၤတၢ်ဂ့ၢ်တၢ်ကျိၤတခါန့ၣ်မ့ၢ်နီၤ. ဒီးပကတဲထွဲဒီးတၢ်ဂ့ၢ်လီၢ်လံၤတခါအပူၤမ့ၢ်နီၤ. ဒီးအဝဲဒၣ်ဖဲန့ၣ်အီၤဒ်န့ၣ်နီၤ တၢ်စးထီၣ်ဝဲဒၣ်ဖဲဖဲန့ၣ် ပသ့ၣ်ညါဘၣ်ဝဲဒၣ်လၢ တၢ်အိၣ်သးန့ၣ်ဖျါထီၣ်ဖဲန့ၣ်တဘျီဃီလီၤ. ဒီးပယီၤသုးလၢသုးက့ဃုတကပၤန့ၣ် သးဟးဂီၤဒိၣ်မးနီၤ, ခဲကဲသုးက့ဃု, သုးက့တၢဒီးသုးက့ယဲၢ်ဟီၣ်ကဝီၤပူၤ ပယီၤသုးသ့ၣ်တဖၣ်န့ၣ် အသးဘၣ်ဒိဒိၣ်မးတဲဝဲဒၣ်. တၢ်ကွဲးလီၤမ့ၢ် ဧရာဝတီ တၢ်ကစီၣ်ပာ်ဖျါဝဲဒၣ်န့ၣ်လီၤ ဒီပုၢ်ဒီဝဲၢ်နီၤ. တမ့ၢ်လၢယဟးနၢ်ဟူလၢပှၤနၢ်ပူဒီးပှၤတဲတမ့ၢ်ဘၣ်မ့ၢ်နီၤ, ယနုာ်လီၤဖးဝဲလၢ ဧရာဝတီ တၢ်ကစီၣ်ဒီးကွဲးဝဲဒၣ်ဒ်န့ၣ်, ဒီးအဝဲ interview ဝဲဒၣ်ကညီ အဝဲပှၤဘၣ်မူဘၣ်ဒါ သုးခိၣ်တဂၤ အတဲပၠးဝဲတၢ်ဂ့ၢ်တၢ်ကျိၤဒ်အံၤမ့ၢ်နီၤ. အဃိန့ၣ် တဲပၠးဒီပုၢ်ဒီဝဲၢ်မ့ၢ်နီၤ. အဝဲတဲဝဲဒၣ်ဒ်အံၤနီၤ, တဲဝဲဒၣ်ဖဲသ့ၣ်ဘီဘိစခါလီၤဝံၤအလီၢ်ခံန့ၣ် ပယီၤသုးသ့ၣ်တဖၣ်န့ၣ် သူၣ်ဘၣ်ဒိသးဘၣ်ဒိဒိၣ်မးဖဲန့ၣ်နီၤ, ပသ့ၣ်ညါဘၣ်ဝဲဒၣ်လၢ တဲဝဲဒၣ်လၢအပူၤကွံာ်န့ၣ် ပယီၤသုးစခါသ့ၣ်တဖၣ်န့ၣ် ဒ်သိးဝီၤလံဟီၣ်ကဝီၤန့ၣ် နထီၣ်ဝံၤန့ၣ် စ့ၢ်ကီးန့ၣ် ကတီၤထီၣ်သးဒီးဟဲတုၤတဘျီဃီတဘျီဃီလီၤ. တဖိထီၣ်တၢ်လၢတဂံၢ်ဘါတဖၣ်ဂံၢ်ဘါလီၤ. စးထီၣ်ဖဲသ့ၣ်ဘီဘိစခါလီၤဝံၤအလီၢ်ခံဝံၤန့ၣ်နီၤ ပယီၤသုးသ့ၣ်တဖၣ်န့ၣ် အမ့ၢ်ဟဲထီၣ်လူၤစ့ၢ်ကီးန့ၣ်သ့မ့ၢ်နီၤ, တဲဝဲဒၣ်ဝီၤလံဒီးသ့ၣ်ဘီဘိဘၢၣ်စၢၤန့ၣ် အိၣ်ဒၣ် 15 တၢၢ်လီၤတဲဝဲ. နဒိးထီၣ်ကါန့ၣ် တမ့ၢ်တၢ်လၢအယံၤဘၣ်, နလူၤအီၣ်စ့ၢ်ကီးန့ၣ်ချုးလီၤ. သနာ်က့န့ၣ် တဲဝဲဒၣ်ဖဲ အဝဲဒၣ်ဝီၤလံဝဲလဲၣ်နီၤ, ဖလူဝဲ sorry နီၤ, ဖလူဒီးသ့ၣ်ဘီဘိန့ၣ်မ့ၢ်နီၤ, အဘၢၣ်စၢၤန့ၣ် အိၣ်ဒၣ် 15 တၢၢ်လီၤမ့ၢ်နီၤ, ဖလူဒီးသ့ၣ်ဘီဘိဘၢၣ်စၢၤန့ၣ် ပယီၤသုးန့ၣ် မ့ၢ်ဟဲထီၣ်လူၤစ့ၢ်ကီးန့ၣ် ဟဲထီၣ်လူၤဝဲသ့တဘျီဃီလီၤ တဲဝဲဖဲန့ၣ်မ့ၢ်နီၤ. ဒီးသနာ်က့န့ၣ် ဖဲတၢ်ဒုးဒီတကတီၢ်ဆၢကတီၢ်န့ၣ်နီၤ တဲဝဲဒၣ်ပယီၤသုးန့ၣ် တဟဲထီၣ်လူၤစၢၤဝဲစ့ၢ်ကီးနီတဂၤဘၣ်. သနာ်က့ကဘီယူၤဒုးဟဲကွံာ်လီၤတၢ်ဒုးအိၣ်မ့ၢ်နီၤ. ဒီးကဘီယူၤတၢ်ဂ့ၢ်ခါန့ၣ် ယကတဲပၠးသုခဲကၢၤ ဒီပုၢ်ဒီဝဲၢ်နီၤ. ဒီးအဝဲဒၣ်ဖဲဖဲန့ၣ် တဲဝဲဒၣ်နီၤ ဖဲဖလူဟီၣ်ကဝီၤန့ၣ် ပယီၤသုးရ့ၣ်လၢ ပယီၤသုးအတၢ်မၤတဘ့ၣ် လၢမ့ၢ်ဝဲတၢ်မၤလွံၢ်လွံၢ် အစုဒုၣ်စုတီၤအဖီလာ်လၢမ့ၢ်ဝဲဒၣ် ခမရ နီၤ, ခမရ နီၤ, ခမရ 1 နီၤ, ခမရ 1 အသုးရ့ၣ်တဘ့ၣ်န့ၣ်နီၤ အိၣ်ဖဲန့ၣ်တဘ့ၣ်မ့ၢ်နီၤ. တၢ်လၢသုးရ့ၣ်ဘ့ၣ် 10 န့ၣ် တၢ်မၤ အဝဲကဲထီၣ်တၢ်မၤတဘ့ၣ်မ့ၢ်နီၤ, တၢ်မၤလ့လ့န့ၣ် မ့ၢ်ဝဲဒၣ်ဘီဘံတိၤအဖှဲးတဖၣ်န့ၣ် အိၣ်အါဒိၣ်မး ဘီဘံတိၤနီၤ, ဒီးဖယါအဖှဲးတဖၣ်န့ၣ် အိၣ်ဖဲဖယါန့ၣ် ဒီဒိၣ်ဖဲဘီဘံတိၤဒီးဖယါဖဲန့ၣ်. ဘၣ်ဆၣ်သနာ်က့န့ၣ် တဲဝဲဒၣ် ပယီၤသုးခိၣ်သုးနၢ်ဖဲန့ၣ်သ့ၣ်တဖၣ်န့ၣ်နီၤ အပှၤန့ၣ်ကိးစ့ၢ်ကီးဒၣ်, ကိးစ့ၢ်ကီးနာ်က့န့ၣ် တကနၣ်ဃုာ်ဝဲဘၣ်နီၤ. ပယီၤသုးခိၣ်သုးနၢ်ဖဲအိၣ်ဖဲ ခမရ 1 အပူၤတဖၣ်န့ၣ်နီၤ လ့ၤတက့ၤတကနၣ်ဃုာ်ဝဲသကိးသ့ၣ်တဖၣ်ဘၣ်ဒီး တမၤသးဒ်သိးတၢ်တဘၣ်ဃးဒီးဝဲသ့ၣ်ဘၣ် တဲဝဲဒၣ် တလူၤထီၣ်စ့ၢ်ကီးဘၣ်နီၤ, တလူၤထီၣ်စၢၤဝဲစ့ၢ်ကီးဖဲသ့ၣ်ဘီဘိစခါန့ၣ်ဘၣ်. ဒီးပသ့ၣ်ညါဘၣ်ဒ်န့ၣ်စ့ၢ်ကီးလီၤ. ဒီးသ့ၣ်ဘီဘိစခါန့ၣ်နီၤ တဲဝဲဒၣ်ဒ် ဖဲန့ၣ်တၢ်ထီၣ်ဒုးဝဲတဘျီဃီန့ၣ်ဒီး သ့ၣ်ဘီဘိစခါန့ၣ် မ့ၢ်ဝဲဒၣ် ပကတဲယလဲၣ် အဝဲမ့ၢ်ဝဲစခါတဖျၢၣ်လၢ ပယီၤသုးန့ၣ် အပာ်ဂံၢ်ပာ်ဘါဝဲဖးဒိၣ်ညါ, ပာ်ဂံၢ်ပာ်ဘါဝဲဒ်လဲၣ်န့ၣ် မ့ၢ်ဝဲဒၣ် သုးတမှံၤမ့ၢ်ဟဲမ့ၢ်ဂ့ၤန့ၣ် အိၣ်ဖဲန့ၣ်လီၤ. ဘျီဒုဒီးသုးသ့ၣ်တဖၣ်န့ၣ် ဆှၢဝဲဒၣ်တၢ်အီၣ်တၢ်အီန့ၣ် ဟဲပာ်ဖှိၣ်ဝဲဖဲန့ၣ် လၢအပူၤကွံာ်န့ၣ်ဒီး တဲဒိဆှၢဝဲဒၣ်လၢသုးက့ဃုဟီၣ်ကဝီၤပူၤ ကဘၣ်ဆှၢဝဲဒၣ်လၢ ထံကၢၢ်နံၤသ့ၣ်တဖၣ်မး သူမွဲကၢၢ်နံၤသ့ၣ်တဖၣ်မ့ၢ်ဂ့ၤ တၢ်လူၢ်တၢ်တြီၤသ့ၣ်တဖၣ်မ့ၢ်ဂ့ၤ ဝီၤလံၤဟီၣ်ကဝီၤဖဲန့ၣ်မးနီၤ. ဒီးအဝဲသ့ၣ်ဆှၢစၢၤတၢ်ကျိချံပှၤသၣ်သ့ၣ်တဖၣ်ဒီးပာ်ဝဲဖဲန့ၣ် လၢအပူၤကွံာ်န့ၣ် ပာ်ဝဲဖဲန့ၣ်လီၤ. ဒီးပှၤတီခိၣ်ရိၣ်မဲထီၣ်ဖဲသ့ၣ်ဘီဘိစခါန့ၣ် မ့ၢ်စ့ၢ်ကီးသုးရ့ၣ်ခိၣ်, သုးရ့ၣ်ခိၣ်န့ၣ် အိၣ်တုၤလၢသုးရ့ၣ်ခိၣ်တၢ သုးရ့ၣ်ခိၣ်ခံ တဲဝဲဒၣ်နီၤ အိၣ်တုၤဖဲန့ၣ်ပတီၢ်ညါ, ဒီးပှၤနီၣ်ဂံၢ်န့ၣ် ကအိၣ်ဝဲဒၣ် 30 ဒီး 50 ဘျဲၣ်ညါနီၤ. တုၤမ့ၢ်ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ထီၣ်တဖိခးဝဲတဘျီဃီန့ၣ်နီၤ တၢ်သ့ၣ်ညါလီၤတံၢ်လီၤဆဲးက့ၤဝဲလီၤတံၢ်စဲလၢစ့စ့န့ၣ် အသုးရ့ၣ်ခိၣ်ခံဒီးသံ, အသုးဒ့ခိၣ်ဒီးသံ, ဒီးအပှၤခဲလၢာ်ခဲဆ့သံဝဲဒၣ်ယဲၢ်ဂၤ တၢ်ထံၣ်ဝဲအကၠိၣ်ဖဲန့ၣ်, ဒီးတၢ်ပိာ်သမူဒံးချုးဝဲဒၣ်နွံဂၤန့ၣ်လီၤ. ဖဲန့ၣ်ဝံၤဆၢကတီၢ်န့ၣ်နီၤ တဲဝဲဒၣ်လၢ အဝဲဒၣ် စ့ၢ်ကီးန့ၣ် လ့ၤတက့ၤတလူၤစၢၤဝဲသ့ၣ်ဘၣ်. စ့ၢ်ကီးတလူၤစၢၤဝဲသ့ၣ်ဘၣ်ဒ်လဲၣ်နီၤ ပသ့ၣ်ညါဘၣ်ဝဲတၢ်ဂ့ၢ်တၢ်ကျိၤန့ၣ် ဟဲကဲထီၣ်သးဒ်အံၤ တဲဝဲဒၣ်နီၤ. အဝဲဒၣ် ပယီၤသုးလၢအဟးက့ၤပာ်လီၤတၢ်စုကဝဲၤဖဲသုးက့ဃု လၢပသ့ၣ်ညါဘၣ်ဝဲဒၣ်ဖဲသုးက့ဃုဟီၣ်ကဝီၤတဂၤပာ်ဖျါထီၣ်ဝဲဒၣ်ဒ်အံၤနီၤ တဲဝဲ နကလူၤထီၣ်စ့ၢ်ကီးအဂီၢ်န့ၣ်နီၤ တဲဝဲဒၣ်နဂံၢ်နဘါန့ၣ် ပယီၤသုးန့ၣ် ခဲအဂံၢ်အဘါန့ၣ် တဲဝဲဒၣ်ကလူၤထီၣ်စ့ၢ်ကီးန့ၣ် အိၣ်ဒၣ် 30 ဒီး 50 လီၤ တဲဝဲ. နလူၤထီၣ်စ့ၢ်ကီး နကလဲၤတၢ်ဘၢၣ်စၢၤ 15 တၢၢ်န့ၣ် နဒိးဒီးကါန့ၣ် တမ့ၢ်တၢ်ညီဘၣ်, နလဲၤလၢကျဲန့ၣ် တဲဝဲဒၣ်ပှၤယါနၤတကၠိၢ်ဖိန့ၣ် နလီၤမၢ်လၢာ်လီၤတဲဝဲ, နလီၤမၢ်လၢာ်လီၤ. အဃိန့ၣ် တမ့ၢ်လၢနလဲၤလူၤန့ၢ်လၢၤယံၤဘၣ်, နမ့ၢ်လဲၤလူၤဒီးနလီၢ်ခံဒီးနလီၤဃိလီၤ. အဃိန့ၣ် ပယီၤသုးသ့ၣ်တဖၣ်တလူၤစၢၤလိာ်သးစ့ၢ်ကီးလၢၤဘၣ်. တဲဝဲတလူၤစၢၤလိာ်သးစ့ၢ်ကီးလၢၤဘၣ်. အခဲအံၤန့ၣ် ပယီၤသုးလၢဟဲထီၣ်လၢတၢ်မဲာ်ညါန့ၣ် အဂံၢ်အဘါသုးကျိၤတဘိန့ၣ် အိၣ်ဒၣ် 60 ဒီး 70 လီၤတဲဝဲ. ဒီးဟးကိးဒီးပှၤဝံတၢ်ဖိတဂၤခံဂၤ, 60 ဒီး 70 တၢ်ဘၢၣ်စၢၤလၢနကဟဲနုာ်လၢပှၤဟီၣ်ကဝီၤပူၤန့ၣ် ပယီၤသုးလၢကဟ့ၣ်လီၤသးတဂၤတဲဝဲဒၣ်နီၤ. ပက့ၤမၤသကိးတၢ်ဖဲကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်အကျါတဂၤန့ၣ် တဲဝဲဒ်အံၤ, နကဝံဒီးတၢ်ဝံတၢ်စၢၤဒီးတၢ်ဘိၣ်တၢ်စၢၤဒီးကျိချံပှၤသၣ်တဲဝဲဒၣ်နီၤ, ဒီးသီသီတနံၤသီသီတနၤ နဘၣ်ဟဲဝဲတၢ်ကဆိးကတ့ၤဒီး နကလဲၤခီဂာ်တၢ်ဖဲ အဘၢၣ်စၢၤအိၣ်ဝဲဒၣ် တဲဝဲဒၣ်အမံၤလၢ 10 ဘၢၣ်စၢၤန့ၣ်ဘၣ်လီၤ. ပှၤသဲးနၤဖဲတၢ်ဘၢၣ်စၢၤန့ၣ် တဲဝဲဒၣ် ပှၤခးပံာ်ခးပူၤနၤဖဲဖဲန့ၣ် ဘၣ်ဒိဒီးသံဖဲဖဲန့ၣ် ယံာ်ယံာ်န့ၣ် အဝဲလၢာ်လီၤလီၤတဲဝဲ. အဃိန့ၣ် ပယီၤသုးသ့ၣ်တဖၣ်န့ၣ် တဲဝဲ အသုးကလၢၤလၢအအိၣ်ဆီလီၤသးတဖျၢၣ်ဒီးတဖျၢၣ်န့ၣ် တကနၣ်ဃုာ်ကၠိလိာ်သးလၢၤဘၣ်. တလူၤစၢၤလိာ်သးစ့ၢ်ကီးဘၣ်, အိၣ်ဒၣ်တဲကၠိလိာ်သးလၢ အိၣ်လၢနကစၢ်တၢ်မၤလၢအဂ့ၤကတၢၢ် ကန့ၣ်လီၤတဲဝဲဒၣ်နီၤ. အဃိသတးဒီးဒ်န့ၣ်အသိးစ့ၢ်ကီးနီၤ ပသ့ၣ်ညါဘၣ်ဝဲဒၣ်လၢပယီၤသုးသ့ၣ်တဖၣ်န့ၣ် တလူၤစၢၤလိာ်သးစ့ၢ်ကီးလၢၤဘၣ်. ဒီးတၢ်လၢအလူၤစၢၤဝဲစ့ၢ်ကီးဆၢကတီၢ်ခဲအံၤန့ၣ် မ့ၢ်ဒၣ်ကဘီယူၤ, ကဘီယူၤန့ၣ် တဲဝဲတမ့ၢ်လၢဟဲတၢၤလီၤ ဟဲမၤစၢၤစ့ၢ်ကီး ဟဲမၤစၢၤတၢ်သ့နီတမံၤဘၣ်နီၤ. ပယီၤသုးဖိတဲဝဲ အိၣ်ဒၣ်လၢဟဲခးတမှံလၢၤတၢ်ယဲလီၤ, ဟဲခးလီၤဝဲဒၣ်ပတဲတၢ်ဒိတဲဝဲဒၣ် ကဒီးစခါတဖျၢၣ်နီၤ အပှၤအိၣ်န့ၣ် 60 70 အသုးကျိၤတဘိဟးထီၣ်မ့ၢ်ဂ့ၤ, တုၤလၢတၢ်ခးအီၤမ့ၢ်သံမ့ၢ်အါလီၤဒ်န့ၣ် တဲဝဲဒၣ် တကနၣ်ဃုာ်စၢၤလၢၤဘၣ်. စခါဖီခိၣ်ဒၣ်လဲာ် ပှၤထီၣ်ဝဲမ့ၢ်န့ၢ်မ့ၢ်ဝံၤ အသုးဖိလၢအိၣ်တီၢ်ဘၣ်ဒိဘၣ်ထံး တၢ်လူၢ်ကပူၤတၢ်လူၢ်ကပၤနာ်က့န့ၣ် အသ့ၣ်တဟဲလူၤစၢၤစ့ၢ်ကီးဘၣ်, အသ့ၣ်တနၢ်တခဲဝဲလၢၤဘၣ်, ဒုၣ်ဒါတဒုၣ်ဒါတခဲဘၣ်ဖဲန့ၣ် ခးတၢ်အံၣ်လီၤဝဲလၢကျိဖးဒိၣ်ခဲလၢာ်လီၤနီၤ, သံဒၣ်ဝဲခဲလၢာ်ခဲဆ့ဒ်န့ၣ်, ဒီးဝဲဒၣ်လၢအသ့ၣ်ခိၣ်နၢ်လၢတၢ်ဖီခိၣ်သ့ၣ်တဖၣ်စ့ၢ်ကီးနီၤ, ဒ်န့ၣ်အသိးစ့ၢ်ကီး ဒီပုၢ်ဝဲၢ်သုကနၢ်ဟူလီၤမၤဂ့ၤဖဲစီၤမံထိတဲဝဲန့ၣ်လီၤ. ဖဲပှၤထီၣ်သ့ၣ်ဘီဘိန့ၣ် တဲဝဲဒၣ်တမ့ၢ်ဘၣ် တဲဝဲဒၣ် ပှၤတဖၣ်န့ၣ်တမ့ၢ်သးပှၢ်ဘၣ်တဲဝဲ, မ့ၢ်ဒၣ်ပှၤလၢဟးဂဲၤတၢ်ဂီၤမူလီၤ. နကနၣ်ဘၣ် အဝဲန့ၣ်လွဲၢ်လံ, ဒီပုၢ်ဒီဝဲၢ်နီၤ ပယီၤန့ၣ် အကူၣ်တရံးကူၣ်တၢ်န့ၣ် ပကတဲလၢအခိၣ်နူာ်ဟးဂီၤလၢာ်လံ, ခိၣ်နူာ်ဟးဂီၤလၢာ်မ့ၢ် ထးလံၣ်မူသူအံၤတၢ်လီၤ, လံၣ်ဘှဲမဲာ်လီၤ. အဃိန့ၣ် ပှၤလၢအပျုၢ်တပံတဆၢဘၣ်နီၤ ဆိတၢ်နီၤ sorry လၢခိၣ်နူာ်ဘၣ်ဒိနးဒ်ဒ် အဝဲဒၣ်ပှၤဟးဂီၤဖိန့ၣ် လဲၤမၤသကိးဒီးပယီၤဒံးမ့ၢ်နီၤ. အဝဲန့ၣ် တၢ်မုၢ်လၢ်လၢာ်လံမ့ၢ် ပယီၤန့ၣ်လီၤဒ်န့ၣ် ဖဲန့ၣ်နီၢ်ကီၢ်လီၤ စီၤမံထိတဲတၢ်ဖဲမဟါတဂၤန့ၣ် သုမ့ၢ်ကနၣ်လၢအဝဲဒၣ် မြန်မာ TV တၢ်ကစီၣ်န့ၣ် အဝဲတဲဝဲဒၣ် တဘၣ်ဃးဒီးပှၤမ့ၢ် တဲဝဲသ့ၣ်ဘီဘိစကၤပှၤလီၤတဖၣ်န့ၣ် ဒီးပှၤလၢပှၤဖီၣ်ချုးတၢ်မဲာ်ညါဘၣ်န့ၣ်မ့ၢ်သးပှၢ်ဘၣ်တဲဝဲဒၣ်. အဃိန့ၣ် ပယီၤသုးဖိလၢဟဲက့ၤတဂၤတဲဝဲဒၣ်ဒ်န့ၣ်စ့ၢ်ကီးမ့ၢ်နီၤ. ခိၣ်နၢ်သ့ၣ်တဖၣ်တၢ်ဖီခိၣ်န့ၣ် အဝဲမၢပှၤမၤ ပတဲဒိပှၤသံကၠိၣ်တဖၣ်န့ၣ် တဘၣ်ဟဲက့ၤကၠီၤပာ်ဖျါအမၢ်ပိာ်တ့ၢ်သဲးတၢ်နီတမံၤတဂ့ၤ. အဖိမါမ့ၢ်ကန့ၣ် တဲလၢအိၣ်လၢတၢ်မဲာ်ညါလီၤ. လီၤခူၣ်လီၤနါစိၤဝဲ ခူၣ်လီၤဘၢဝဲဒ်န့ၣ်လီၤမ့ၢ်နီၤ. ပယီၤသုးန့ၣ် အသမူသကိးသ့ၣ်တဖၣ်န့ၣ် တဲဝဲဒၣ်လီၤဒုဒီး တဲဝဲဒၣ် အခဲအံၤန့ၣ် အဝဲဒၣ်နကလူၤစခါ နကလူၤစ့ၢ်ကီးန့ၣ် တလူၤလိာ်သးလၢၤဘၣ်. အဃိန့ၣ် ပယီၤသုးသ့ၣ်တဖၣ်န့ၣ် ခဲခဲအံၤန့ၣ် ပသ့ၣ်ညါဘၣ်ဝဲဒၣ်လၢ အဝဲဒၣ်ဖဲသ့ၣ်ဘီဘိစခါလီၤဝံၤ လီၤဝံၤလီၤဒုန့ၣ် သ့ၣ်ဘီဘိစခါလီၤဝံၤန့ၣ် လၢတၢ်ဂ့ၢ်တၢ်ကျိၤအပိာ်ထွဲဒ်န့ၣ် သ့ၣ်ဘီဘိစခါလီၤဝံၤဝဲလီၢ်ခံန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးက့ဃုတကပၤဟီဒုန့ၣ် ဘၣ်ဃးဝဲဒၣ်လၢ အဝဲဒၣ်မၠၣ်ဝတံၤ ဖလူဒီးဝီၤလ့ၤ ကါကျဲမုၢ်လၢပယီၤသုးလ့ၣ်လိၤညါတဖၣ်န့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် က့ၤပၢဝဲန့ၢ်ခဲလၢာ်လံမ့ၢ်နီၤ. အဃိသတးန့ၣ် အိၣ်ဒၣ်လၢအသ့ၣ်မုၢ်ဟါလီၤန့ၣ် တဲဝဲဒၣ်ဆၢကတီၢ်ခဲန့ၣ် ခးတၢဝဲကျိဖးဒိၣ်လီၤ. ခးတၢဝဲကျိဖးဒိၣ် တၢ်လူၢ်ကပၤဒ်သိးမ့ၢ်ပှၤဟဲဧါ ပှၤတဟဲဧါဒ်န့ၣ်ခးတၢဝဲလီၤ. သနာ်က့န့ၣ် တလူၤစၢၤလိာ်သးစ့ၢ်ကီးဒု တမၤစၢၤလိာ်သးလၢၤဘၣ်နီၤ. ပယီၤသုးန့ၣ် ကဲကဲ ကလူၤထီၣ်အဂီၢ်စ့ၢ်ကီးဒီး တမ့ၢ်တၢ်ညီဘၣ်. ခီဖျိလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တကပၤ အိၣ်ဒီးတၢ်သ့တၢ်ဘၣ်လၢမၤဝဲဒၣ်လၢလီၤဆီနီၤ. တၢ်မ့ၢ်သးဒု အအိၣ်န့ၣ်ဒီဒူၣ်မ့ၢ်နီၤ တလိၣ်ပတဲဖျါမ့ၢ် ဒီပုၢ်ဒီဝဲၢ်နီၤ သူဝဲဒၣ်ပရိယာယ်လၢအဘၣ်ဒီးသူဝဲဒၣ်ကျဲလၢအဘၣ်အဃိဒီး ပယီၤသုးန့ၣ် ဘၣ်ဒိဝဲဖးနးယါမ့ၢ်နီၤ. အဃိသတးဒီးဒ်န့ၣ်အသိးစ့ၢ်ကီးနီၤ တဲဝဲဒၣ်ဒ်အံၤနီၤ သုးက့ 1 ဒီးသုးက့ 5 အဘၢၣ်စၢၤသနာ်က့ တဲဝဲဒၣ် အခဲခဲအံၤ ပယီၤသုးအစခါမ့ၢ်ဂ့ၤ BGF စခါလၢအိၣ်တီၢ်တၢ်ကဆိးတဖၣ်န့ၣ် စ့ၢ်ကီးကလူၤထီၣ်လိာ်သးအဂီၢ်န့ၣ် တမ့ၢ်တၢ်ညီဘၣ်နီၤ. အိၣ်ဒၣ်လၢအသ့ၣ်ဟးခးနၢၤလီၤကျိဖးဒိၣ်သဝီပူၤ ဒီးမၤတံာ်တာ်ကမျၢၢ်အကျဲအိၣ်တၢ်န့ၣ်လီၤ. ကျဲလၢအဂၤလၢ ပယီၤသုးကဟဲထီၣ်ဝဲဒၣ်န့ၣ်တညီဘၣ်နီၤ. ဒီးတၢ်လၢပယီၤသုးအါကိးဘၣ်ဝဲအဒိၣ်ကတၢၢ် ဟ့ၣ်ပာ်ဂံၢ်ပာ်ဘါဝဲအဒိၣ်ကတၢၢ်လၢဒုးစၢၤပယီၤသုးခဲခဲအံၤန့ၣ် မ့ၢ်ဝဲဒၣ် BGF မ့ၢ်နီၤ. ဒီး BGF တဖုအံၤန့ၣ် စးထီၣ်ဝဲဒၣ်ဖဲလၢသုးက့ 1 ဒီးသုးက့ 5 န့ၣ် ပသ့ၣ်ညါဘၣ်ဝဲလၢအဟဲက့ၤဂုၤလီၤက့ၤအလီၢ်ခံဝံၤအလီၢ်ခံန့ၣ်နီၤ ပယီၤသုးသ့ၣ်တဖၣ်နာ်က့သ့ၣ် ဆဲးထီၣ်အနၢ်ဒီးဒူၣ်ညါနီၤ. အဃိန့ၣ် အတၢ်ဂံၢ်တၢ်ဘါလီၤစှၤ ဒီး BGF လၢသုးက့ 1 ဒီးသုးက့ 5 န့ၣ် ဟဲက့ၤလီၤက့ၤလၢတၢ်လီၢ်ခံန့ၣ်နီၤ နီၣ်ဂံၢ်နီၣ်ဒွးခဲလၢာ်န့ၣ် အိၣ်ဝဲဒၣ် 1000 ဂၤ ဒီးပၣ်ဃုာ်ဝဲဒၣ်တၢ်နံၤသၢဘ့ၣ်န့ၣ်လီၤ. တၢ်နံၤန့ၣ် ကအိၣ်ဒၣ်လူၤစိလူၤမၢ်လူၤလဲၤလဲၤလီၤမ့ၢ်နီၤ. တၢ်နံၤသုးရ့ၣ်သၢဘ့ၣ်န့ၣ် ဟဲက့ၤလီၤဝဲဒၣ်တဘျီဃီဒီး တဲဝဲဒၣ်ပှၤကညီကအိၣ် 1000 ဂၤဃၣ်ဃၣ်အဃိ ကဲဝဲဒၣ်ပယီၤသုးသ့ၣ်တဖၣ်တၢ်ဂံၢ်တၢ်ဘါလီၤစှၤဖဲဖဲန့ၣ်ဒီး အဝဲသ့ၣ်နာ်က့ ပကတဲလဲၣ် ဟူးဂဲၤဒီးအဝဲဒၣ်အသးသဟီၣ်ဟးဂီၤမ့ၢ်နီၤ. အဃိသတးဒီးတကးဘၣ်အမဲာ်ညါန့ၣ် ဖဲတၢ်သံကွၢ်သံဒိးဝဲဒၣ် မီၤဆံၣ်သူးမ့ၢ်နီၤ BGF ပှၤပၢၤလီၢ်ဆ့ၣ်နီၤခိၣ်ကျၢၢ်မီၤဆံၣ်သူးနီၤ ပာ်ပနီၣ်မီၤဆံၣ်သူးလီၤ တၢ်ခဲလၢာ်န့ၣ် မီၤဆံၣ်သူးဖီၣ်ပျံၤလီၤ. အဝဲဒ်လဲၣ်ဒ်လဲၣ်ဒိၣ်န့ၢ်မီၤဆံၣ်သူးမ့ၢ်ဆံးန့ၢ်မီၤဆံၣ်သူးမ့ၢ် မီၤဆံၣ်သူးမ့ၢ်ဝံၤန့ၣ် အဝဲသ့ၣ်ဝံၤအဖိစၢ်ဒ်န့ၣ်မ့ၢ်နီၤ. အဃိသတးဒီးတဲဝဲဒၣ်ဒ်လဲၣ်မ့ၢ် တဲဝဲလၢ သးထုးသးပှၢ်န့ၣ် ခီဖျိလၢသးမၢဟးက့ၤအိၣ်ဘှံးလၢတၢ်လီၢ်ခံလီၤ. သးတမၢလဲၤလၢတၢ်မဲာ်ညါဘၣ် တဲဝဲဒၣ်ဒ်န့ၣ်မ့ၢ်နီၤ. သနာ်က့လၢတၢ်ကစီၣ်ပူၤကွဲးဝဲဒ်မ့ၢ်နီၤ, သနာ်က့အီၤဒ်န့ၣ် ဒ်လဲၣ်ဒ်လဲၣ်အီၤဒ်န့ၣ် ဟဲက့ၤကၠူအံၤဂ့ၤထီၣ်ဝဲဂံၢ်ဘါဒ်ပတဲယၤတဘၣ်ဘၣ်. သနာ်က့ဒီး အဝဲတၢ်ဂ့ၢ်တၢ်ကျိၤဘျးစဲသးတအိၣ်မ့ၢ်နီၤ, ဒီးကရၢမိၢ်ပှၢ်ဒ်လဲၣ်ဒ်လဲၣ်အီၤဒ်န့ၣ် တၢ်ခါန့ၣ် အလီၤတံၢ်လီၤဆဲးအဖျါဖျိဖျိဖျါဖျါတအိၣ်ဘၣ်အဃိန့ၣ် ပတဲနၤစူၤအီၤတဘူၣ်ယံၤဘၣ်ဒီပုၢ်ဒီဝဲၢ်မ့ၢ်နီၤ. အဃိသတးဒီးအဝဲပယီၤသုးန့ၣ် အဝဲ BGF န့ၣ် ဟးက့ၤလီၤဝဲဒီးပယီၤသုးသ့ၣ်တဖၣ်န့ၣ်နီၤ, လၢတၢ်မဲာ်ညါန့ၣ် ခဲကတ့ထီၣ်ကတးထီသးဒိၣ်မး ဒီးတကးဘၣ်မဲာ်ညါ လၢရၢခၢၣ်ကီၢ်စ့ၢ်ကီး တၢ်ဒုးမဲာ်သၣ်အိးထီၣ် ကအိးထီၣ်သးအဃိဒီး ဆှၢစ့ၢ်ကီးအသုးလၢလၢန့ၣ်အဃိန့ၣ်နီၤ အဝဲကဲဝဲဒၣ် ပယီၤသုးန့ၣ် ဂံၢ်ဘါအဒ်အံၤဒီးဒ်လီၤဝဲဒၣ်န့ၣ်လီၤ. လၢအပူၤကွံာ်ပနၢ်ဟူဘၣ်စ့ၢ်ကီးတဲဝဲဒၣ်လီၤ ပူၤကွံာ်စှၤလါလၢ 2021 အတီၢ်ပူၤ တချုး 2021 န့ၣ် ပယီၤသုးတၢ်မၤလ့န့ၣ် က့ၤလီၤစးအံၤဝဲတနီၤလံနီၤ. သနာ်က့ဒီးခဲကဲန့ၣ် အိၣ်တီၢ်က့ၤတစဲးတမှဲၤမ့ၢ်နီၤ တလူၤစၢၤလိာ်သးစ့ၢ်ကီးလၢၤဘၣ်နီၤ ပယီၤသုးစခါလၢတဖျၢၣ်တဖျၢၣ်န့ၣ် အဃိသတးဒီးဒ်လဲၣ်ဒ်လဲၣ်အီၤန့ၣ် ပတတဲလၢအဂ့ၢ်လၢၤဘၣ် ဒီပုၢ်ဒီဝဲၢ်ထဲန့ၣ်ပတီၢ်န့ၣ်နီၤ ဆၢကတီၢ်ခဲအံၤမ့ၢ်ဒၣ်လၢအဝဲဒၣ်တၢ်လဲၤဆၢကတီၢ်လီၤ ဇၣ်လါ ပတဲဇၣ်ညိဒံးလီၤ ဇၣ်သ့တဝံၤဒံးဘၣ် တၢ်ဂီၤမူပီၢ်စးထီၣ်ဝဲဒၣ် ပတီၢ်တပတီၢ်လီၤ တဲတၢ်မူကါမ့ၢ်နီၤ အဃိန့ၣ် တၢ်ဂီၤမူန့ၣ် အကတၢၢ်ကန့ၣ် စးလဲၤလူၤဆူအဆၢကဖျါထီၣ်ဖဲန့ၣ်မ့ၢ်နီၤ ဒီးအဝဲ တဲတစးလဲၤကသံဧါ အဝဲဒၣ် လူၤဆူအီၤဒ်န့ၣ် ကဘၣ်ဒိဧါဒ်လဲၣ်ဒ်လဲၣ်အီၤဒ်န့ၣ် ခဲန့ၣ် ဘၣ်ဖဲ နးနၢၤယါနၢၤလိာ်သး ဆၢကတီၢ်ဒံးလီၤ အဃိန့ၣ် ပတဲလီၤတံၢ်တသ့ဘၣ် အဃိန့ၣ် ဒ်န့ၣ်အသိးစ့ၢ်ကီး ပကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တကပၤမ့ၢ်ဂ့ၤ ဒီးအဝဲကညီဒီကလုာ်စၢဖှိၣ်ကရၢခိၣ်နၢ်သ့ၣ်တဖၣ်မ့ၢ်ဂ့ၤ KNDO ခိၣ်နၢ်ခိၣ်နၢ်မ့ၢ်ဂ့ၤ ဒ်လဲၣ်ဒ်လဲၣ်ဂ့ၤ အိၣ်လၢကညီ KNU စုဒုၣ်စုတီၤဖီလာ်သ့ၣ်တဖၣ်န့ၣ်ဒီး လၢအဝဲသ့ၣ်တၢ်သ့တၢ်ဘၣ် အသ့ၣ်တၢ်အိၣ်သးအဖီခိၣ်ဒီး အသ့ၣ်ဂုာ်ကျဲးစၢးဝဲ ကမၤဝဲကျဲလၢအဘၣ်န့ၣ် အဝဲသ့ၣ် တၢ်တိာ်ပာ်အိၣ်ဒုးအိၣ်လီၤမ့ၢ်နီၤ ဆိကမိၣ်နီၤ အဃိန့ၣ် ပမ့ၢ်တဲလၢပကညီကလုာ်တအဲၣ်ကညီဝဲဒၣ် ပ KNU တၢ်အိၣ်သူၣ်လီၤသးအနံၣ်ပှဲၤလံဒီး ပဆိကမိၣ်ဒီး ဒ်လဲၣ်ဒ်လဲၣ်ဒီးကသ့ၣ်ညါဝဲဒၣ်တၢ်ဆၢတၢ်ခါမ့ၢ်နီၤ အဃိသတးပတဲထဲန့ၣ်ဘၣ်လီၤ တၢ်မ့မ့ၢ်တပျၢ်ဒီး ပယါလီၤလၢတၢ်ကစီၣ်ပူၤလီၤ ဝဲဒၣ်ဒီး မ့ၢ်လိၤဒီးပပာ်လၢအလိၤ ဒီးမ့ၢ်တဘၣ်ဘၣ်ဒီးပတဲလၢတဘၣ်ဘၣ်လိၤလိၤလီၤ တၢ်တဘၣ်ဘၣ်ဒီးပတဲတဖျါတဘၣ်ဘၣ် တၢ်လၢကဟူးဂဲၤအသးဒ်အဆၢကတီၢ်အံၤန့ၣ်အီၤဒ်န့ၣ် ပဘၣ်ပလီၢ်သးလၢတၢ်စံးတၢ်ကတိၤဘၣ် ဒုၣ်ဒါနာ်က့ ကတိၤပကျိာ်ဘျ့ဘျ့ဘျီအိၣ် ဒီးဃုသ့ၣ်ညါဝဲဒၣ်ပတၢ်အိၣ်သး ဒီးတၢ်လၢ ပတၢ်ဃံၣ်စံးဘၣ်စၢ်အိၣ်ဒ်လဲၣ် ပတၢ်ဟူးတၢ်ဂဲၤအိၣ်န့ၣ် ဒုးနၤနကွၢ်ဃုာ်အိၣ် သနာ်က့တၢ်လၢတကြၢးပာ်ဖျါဒီးပတပာ်ဖျါဘၣ် တၢ်လၢအကြၢးပာ်ဖျါဒီးပပာ်ဖျါန့ၣ် ဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. အဃိတၢ်န့ၣ် လၢတၢ်စံးတၢ်ကတိၤဖီခိၣ် တဘျီတခီၣ်မ့ၢ်လဲၤသးလၢတလ့တပျၢ်ကပူၤကမၣ်မ့ၢ်အိၣ်ဒီး ဃ့ကညးဘၣ်ဒီပုၢ်ဒီဝဲၢ်သ့ၣ်တဖၣ်ခဲလၢာ်ခဲဆ့န့ၣ်လီၤ. အဃိသတးဒီး ဒ်လဲၣ်ဒ်လဲၣ်ဂ့ၤ ပဂုာ်ကျဲးစၢးတဂၤလၢပသနၢၣ်န့ၣ်လီၤ. ထဲလီၤ ဒီပုၢ်ဒီဝဲၢ်တၢ်ကစီၣ်န့ၣ်အိၣ်ထဲလီၤနီၤ တဟါညါ နၤလၢကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်ဒီးသုစူၢ်သုနာ်သ့ၣ်တဖၣ် ကအိၣ်ဒီးသုကမၤသုထီဘိလၢသုတၢ်အိၣ်မူအပူၤန့ၣ် မ့ၢ်တၢ်ဆၢဂ့ၤသုစ့ၢ်ကီးန့ၣ်လီၤ. တၢ်ဘျုးအိၣ်ဆူၣ်ချ့ကိးဂၤဒဲး bye bye.